ဖးလၢ်ဂ့ၤနီၤ ဒီပုၢ်ဝဲၢ် မိၢ်ပၢ်ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤကိးဒံကိးဂၤဒဲး, ယအိၣ်ဒီးတၢ်ကစီၣ်ပိာ်ထွဲတခါနၤဧၢနီၤ, လၢတဲလၢအပူၤကွံာ်ဘၣ်ဃးလၢယိၤအ bank ယိၤအ company သ့ၣ်တဖၣ်လၢအမၤစၢၤဝဲဒၣ် မင်းအောင်လှိုင် လၢတၢ်ပှ့ၤတၢ်ဆါဝဲဒၣ် helicopter အ ပစ္စည်းသ့ၣ်တဖၣ် ပကတဲမးအါလဲနီၤ, လၢဃုာ်ဒီးကျိချံမျိာ်သၣ်သ့ၣ်တဖၣ်နီၤ တနံၤညါအံၤ, ဘၣ်မနုၤလၢဘၣ်ဟဲတဲပၠးဂ့ၤဒီပုၢ်ဒီဝဲၢ်လဲၣ်, ဘၣ်တၢ်ကၠီထီၣ်လၢ ဘျီၣ်ကရူၢ်ဒိၣ်အတၢ်အိၣ်ဖှိၣ်ပူၤနီၤ, အဝဲဒၣ်မ့ၢ်ဒၣ်တၢ်သံကွၢ် အဝဲဒၣ်ပဒိၣ်ဘၣ်ဃးလၢ ထံဂၤကီၢ်ဂၤပဒိၣ်လၢပကိးလၢ Maris နီၤ, အဝဲဟဲကဲထီၣ်က့ၤ ပဒိၣ်လၢထံဂၤကီၢ်ဂၤလၢအသီတဂၤ ပကတဲမးဒ်န့ၣ်နီၤ, လၢလီၢ်လံၤတဂၤဟးထီၣ်ကွံာ်လံ. အဃိသတးန့ၣ် ပှၤလၢအသံကွၢ်တၢ်တခါအံၤန့ၣ် အဝဲဒၣ်မၤဝဲဒၣ် homework လီၤတံၢ်လီၤဆဲး, နၢ်ပၢၢ်ဝဲလီၤတံၢ်လီၤဆဲးလၢ ပကိးမးလၢ รังสิมันต์ โรม အဝဲမ့ၢ်ဝဲဒၣ် ก้าวไกล Move Forward အဘျီၣ်ကရူၢ်တဂၤ, အဝဲဒၣ်မ့ၢ်စ့ၢ်ကီးကမံးတံာ် လၢ ထံကီၢ်တၢ်ဂၢၢ်တၢ်ကျၢၤဒီးထံဆၢကီၢ်ဆၢ အပှၤပၢလီၢ်ဆ့ၣ်နီၤ အကမံးတံာ်ပှၤပၢလီၢ်ဆ့ၣ်နီၤမး, ပကတဲမးဒ်န့ၣ်, အတၢ်သံကွၢ်န့ၣ်အိၣ်တဘျုးထံၣ်ညါ, နာ်က့ခီန့ၣ်ဒုး ယကတဲအီၤလၢအရ့ဒိၣ်ရ့ဒိၣ်လီၤနီၤ, ဒီးပဒိၣ်န့ၣ် အဝဲဟဲစံးဆၢဝဲဒၣ် ဒုးလီၤတံၢ်လီၤဆဲးစ့ၢ်ကီးလီၤ, တဲဝဲဒၣ်နီၤ, အဝဲဒၣ် รังสิมันต์ โรม န့ၣ် အဝဲဒၣ်ဒုးအိၣ်ထီၣ်ဝဲတၢ်သံကွၢ် တဲဝဲဒၣ်ဒ်အံၤနီၤ, ဘၣ်မနုၤလၢယိၤအစ့တၢး အဘၣ်ဟ့ၣ်တၢ်မၤစၢၤလၢပယီၤပဒိၣ်လဲၣ်နီၤ, အဝဲန့ၣ်မ့ၢ်တၢ်မၤသံ အတၢ်ဆီၣ်ထွဲဝဲဒၣ်တၢ်မၤသံမၤဝီဝဲဒၣ်ပှၤထံဖိကီၢ်ဖိလၢကီၢ်ပယီၤပူၤသ့ၣ်တဖၣ်နီၤ, အဝဲဒၣ်န့ၣ် ဘၣ်မတၤဒုလဲၣ်လၢပယီၤပဒိၣ်ဃီဒုး ဘၣ်တၢ် sanction အီၤလၢ ထံကီၢ်တဘျုးဘ့ၣ်ညါ ပဟ့ၣ်တၢ်အဒိ USA, Australia, England, UE သ့ၣ်တဖၣ်နီၤ, အဝဲ တကနူၤဃုကနၣ်ဃုလၢၤဘၣ်, ဘၣ်မတၤဒုလၢယိၤန့ၣ် ဘၣ်မၤစၢၤဒံး ကီၢ်ကၠီၣ်တဲၣ်န့ၣ် ဘၣ်ဟ့ၣ်တၢ်မၤစၢၤဒံးလၢပယီၤပဒိၣ်လၢကပှ့ၤစုကဝဲၤသ့ၣ်တဖၣ်န့ၣ်လဲၣ်နီၤ, အဝဲဒၣ်န့ၣ်မ့ၢ်တၢ်သံကွၢ်လၢ รังสิมันต์ โรม သံကွၢ်ဝဲဒၣ်ပဒိၣ်လၢထံဂၤကီၢ်ဂၤ လၢအဘၣ်ထွဲဘၣ်ဃးဒီးကီၢ်ပယီၤန့ၣ်လီၤနီၤ, လၢဘျီၣ်ကရူၢ်တၢ်အိၣ်ဖှိၣ်ပူၤန့ၣ်န့ၣ် OK နီၤ, ဂီၤမီၣ်တကိးတကးဒံးဘၣ် ဒီးအဝဲစ့ပၠးဝဲဒၣ်အါထီၣ်ဝဲဒၣ်ဒ်အံၤ, တဲဝဲဒၣ်ဒ်အံၤနီၤ, နီၢ်ကီၢ်န့ၣ် bank လၢယိၤအကီၢ်မ့ၢ်ဂ့ၤ ဒီး company မ့ၢ်ဂ့ၤန့ၣ် ကဘၣ်သမၢဝဲဒၣ်တၢ်မၤစၢၤ ဘၣ်ဃးလၢကျိၣ်စ့ကိးမံၤဒဲး လၢပယီၤဃ့ထီၣ်ဝဲဒၣ်န့ၣ် ကဘၣ်သမၢဝဲခဲလၢာ်ခဲဆ့န့ၣ်လီၤနီၤ, တဲဝဲဒ်န့ၣ်နီၤ, ဒီး အတဲအါထီၣ်ဝဲဒၣ်ဒ်အံၤနီၤ, တဲဝဲခါခါအံၤန့ၣ် လၢကီၢ်ကၠီၣ်တဲၣ်ပူၤန့ၣ်နီၤ, အဝဲအိးထီၣ်ဝဲဒၣ်ပကိးလၢ nominee ခၢၣ်စးနီၤ, တမ့ၢ်ကစၢ်ဘၣ် ဒ်သိးလၢပယီၤ အ company န့ၣ်လီၤ. ဘၣ်ဆၣ်နာ်က့သူအီၣ်ဝဲဒၣ်လၢယိၤ အပှၤထံဖိကီၢ်ဖိအမံၤ, ဒီးပှၤသထ့လၢယိၤကီၢ်အမံၤ, အိးထီၣ်ဝဲ ဒီးအိၣ်ဒီးတၢ်ဆါတၢ်ပှ့ၤတၢ်မၤစၢၤဝဲဒၣ် ကီၢ်ပယီၤ လၢကပှ့ၤဝဲဒၣ် helicopter အတၢ်ပီးတၢ်လီဒီးကျိချံမျိာ်သၣ်သ့ၣ်တဖၣ်, ဘၣ်ဃးလၢ MiG န့ၣ်နီၤ, မ့ၢ် MiG နီၣ်ဂံၢ်ကလဲၣ်သ့ၣ်ညါဘၣ် ယဆိကမိၣ်လၢကဘၣ်မ့ၢ် 35 လီၤနီၤ, ဒီး ကျိချံသ့ၣ်တဖၣ်လၢကထီလၢကဘီယူၤဒံးလိၤ ဒ်သိးလၢတဲလၢအပူၤကွံာ်န့ၣ်မး ဒီး รังสิมันต์ โรม န့ၣ် တဲဝဲဒၣ်စံးပၠးဝဲဒၣ် လၢအပူၤကွံာ်န့ၣ်နီၤ ပဟ့ၣ်တၢ်အဒိဒ်သိးလၢ Singapore အကီၢ်န့ၣ် အဝဲမၤစၢၤဘၣ်ဝဲ 2 နံၣ် 3 နံၣ်ပူၤကွံာ်န့ၣ် ထုးလီၤစှၤ ထုးလီၤစှၤ ခဲခါအိၣ်က့ၤအ percent 10 မးတအိၣ်လၢၤဘၣ်. ဘၣ်ဆၣ်သနာ်က့နီၤ ဘၣ်မတၤဒ်လဲၣ် ယိၤအကီၢ်အစ့တၢးသ့ၣ်တဖၣ်ဒီး ပှၤဘၣ်ထွဲဘၣ်ဃးဒီး company လၢတၢ်ဆါတၢ်ပှ့ၤ တၢ်ဆဲးကျိးဒီးထံကီၢ်ဂၤ လၢကသူအီၣ်တၢ်ခွဲးတၢ်ယာ်တခါ ဟံးထီၣ်ဖီၣ်ထီၣ်က့ၤဝဲဒၣ်လၢ Singapore အလီၢ်န့ၣ် ဘၣ်မနုၤလဲၣ်နီၤ အဝဲဒၣ်န့ၣ် သံကွၢ်ဝဲဒ်န့ၣ်နီၤ လၢယိၤကီၢ်ပူၤန့ၣ် ထံၣ်ဝဲဒၣ် company အိၣ်ခံဖျၢၣ်ဒီးစ့တၢးန့ၣ်မ့ၢ် ကိးဝဲဒၣ် CB Energy တဖျၢၣ်နီၤ, CB Energy တဖျၢၣ်ဒီး ပကိးမးလၢ AED, AEDB တကးဒံးဘၣ်ဒီး EDD စ့ၢ်ကီး ဖျါမၤသးဒ်သိးလၢကီၢ်ကၠီၣ်တဲၣ်အပူၤအံၤန့ၣ် တၢ်ဟ့ၣ်တၢ်မၤစၢၤလၢကီၢ်ပယီၤန့ၣ် ဒိၣ်ထီၣ်အါထီၣ်မ့ၢ်ဒၣ်အလီၢ် အမျးကယၤလံ, တဲဝဲပှဲၤမးလၢမျးကယၤလံ. လၢထံဂၤကီၢ်ဂၤပာ်ပတုာ်ကွံာ်အစုတၢ်မၤစၢၤ လၢကမၤစၢၤပယီၤပဒိၣ်န့ၣ် ဘၣ်ဆၣ်သနာ်က့နီၤ ယိၤကီၢ်ဘၣ်မတၤဒုလဲၣ်လၢဆၢတဲာ်လီၤသးလၢ အကမၤစၢၤဝဲဒၣ်ပယီၤပဒိၣ်တခါအံၤလဲၣ်. နီၢ်ခီန့ၣ် ရၢစံမရိန့ၣ် တဲဝဲဒၣ်တဘျုးထံၣ်ညါပှၤ အမၤသီၣ်တဲာ်အတၢ်ကတိၤလၢတၢ်ဘၢၣ်စၢၤနီၤ အဝဲဒၣ်မ့ၢ်တၢ်ကစီၣ်လၢ တၢ်အိၣ်ဖှိၣ်လၢဘျီၣ်ကရူၢ်အပူၤလီၤ. ပှၤဖ့ၣ်သီၣ်တဲာ် လၢတၢ်ဘၢၣ်စၢၤဘၣ်ဆၣ်သနာ်က့ တၢ်ဒိၣ်ပှၤပၢၤလီၢ်ဆ့ၣ်နီၤန့ၣ် တဲဝဲဒၣ် အတၢ်စံးတၢ်ကတိၤ တၢ်သံကွၢ်တဟးထီၣ်လၢတၢ်ချၢဘၣ်, တဲဝဲဒၣ် ဆဲးတဲဝဲဒၣ်သ့ဒ်န့ၣ်လီၤ. OK နီၤ ပကက့ၤကဒါက့ၤ ပက rewind က့ၤတစဲးကဲဖိလၢအပူၤကွံာ်တသီခံသီနီၤ ပကတဲမးလၢ အဝဲ Tom Andrews နီၤ ပှၤဘၣ်ထွဲဘၣ်ဃးဝဲဒၣ်လၢ UN န့ၣ် အဝဲခၢၣ်စးနီၤ special ခၢၣ်စးဟဲအိၣ်ဖှိၣ်ဝဲဒၣ်လၢယိၤကီၢ် ပိာ်ထွဲထီၣ်ဝဲခံလၢတၢ်သံကွၢ်တခါအံၤလၢဘျီၣ်ကရူၢ်အပူၤန့ၣ်လီၤ. ဒီး တၢ်သံကွၢ်န့ၣ် အိၣ်တဘျုးထံၣ်နီၤ တၢ်စံးဆၢခီဒုး မၤသးလၢ တပီၣ်လိာ်ပသံးဒိၣ်ဒိၣ်ဘၣ် နာ်က့ခီဒီးဘၣ်မး အဝဲစံးဆၢလၢတၢ်ကပုာ်လုးဖိလီၤ. ဘၣ်ဃးလၢတၢ်ဂၢၢ်တၢ်ကျၢၤအကမံးတံာ်အပှၤပၢၤလီၢ်ဆ့ၣ်နီၤလၢမ့ၢ် ရၢစံမရိန့ၣ်နီၤ အဝဲသံကွၢ်ကဒီးဝဲဒၣ် ကီၢ်ကၠီၣ်တဲၣ်အိၣ်ဒီးတၢ်ပာ်လီၤသးဒ်လဲၣ်နီၤ. မ့မ့ၢ်လၢအခၢၣ်စးလၢပကိးလၢ Maris တဂၤန့ၣ်နီၤ အဝဲဒၣ်မ့ၢ်ဝဲ ပဒိၣ်လၢထံဂၤကီၢ်ဂၤ ဒီးအဝဲဟဲစံးဆၢဝဲလီၤ. တဲဝဲဒၣ် ဒ်အံၤနီၤ တဲဝဲဒၣ်လၢ ပတထံၣ် အဝဲ Tom Andrews ဒီး UN သ့ၣ်တဖၣ်န့ၣ် ဃုသမံသမိးဝဲဒၣ်ကီၢ်ကၠီၣ်တဲၣ်အတၢ်ကမၣ်ဒီးတထံၣ်ဝဲဒၣ်လၢ အအိၣ်ဒီးဖံးညါမ့ၢ်ဂ့ၤဒီးတၢ်အုၣ်သးလီၤတံၢ်လီၤဆဲးတအိၣ်ဘၣ် ခီပညီန့ၣ် ဝဲဒၣ်ပတၢ်ကမၣ်တအိၣ်ဘၣ်လီၤ. ဒီးတမံၤဒီးန့ၣ် ပတဆီၣ်ထွဲတၢ်စုဆူၣ်ခီၣ်တကးဘၣ်န့ၣ်လီၤ. လၢန့ၣ်ဝံၤန့ၣ်လီၤ. ဒီပုၢ်ဝဲၢ်သ့ၣ် ပှၤသံကွၢ်တၢ်တဂၤအံၤန့ၣ် စီၤစီၤရိန့ၣ် တတူၢ်စိဘၣ်နီၤ အဝဲသံကွၢ်အါထီၣ်ကဒီးဝဲဒၣ်တဘျုးထံၣ်နီၤ မၢဝဲဒၣ်စ့ပၠးအါထီၣ်ဝဲခဲလၢာ်ခဲဆ့ ဒီးပဒိၣ် ကီၢ်ကၠီၣ်တဲၣ်အခၢၣ်စးန့ၣ် ဟဲစံးဆၢက့ၤဝဲဒၣ်လၢ ပတဘၣ်ထွဲဘၣ်ဃးဒီးတၢ်လုၢ်သ့ၣ်ခါပတာ် ထံဖိကီၢ်ဖိ ဟီၣ်ခိၣ်ဖိအခွဲးအယာ်ဘၣ်န့ၣ်လီၤ. တဲဝဲဒၣ်နီၤ အဃိသတးန့ၣ်နီၤ တၢ်ပတဲတကိးလံဒီးလၢ Tom Andrews လၢ UN အခၢၣ်စးန့ၣ် နမ့ၢ်ထံၣ်တၢ်တလိၤမုၢ်ဆၢညါဘၣ် နမ့ၢ်သ့ၣ်ညါတၢ်ခူသူၣ်တမံၤမံၤတဲဘၣ်ပှၤဒီးပက သမံသမိးဒီးပကပှီၢ်ပ့ၢ်ကွံာ် ပကမၤလီၤမၢ်ကွံာ် ပကဒုးပတုာ်ကွံာ်အီၤန့ၣ်လီၤ. အဝဲဟဲစံးဆၢဝဲဒ်န့ၣ်နီၤ. ဒီးအါန့ၢ်အန့ၣ်န့ၣ် တဲဝဲဒၣ်လၢကီၢ်ကၠီၣ်တဲၣ်ပူၤ အိၣ်စ့ၢ်ကီးဒီးတၢ်ကရူၢ်ကရၢတခါလၢကိးဝဲ ပပငီ နီၤ. တၢ်လၢ ပပငီ န့ၣ် ဘၣ်ဃးလၢတၢ်သ့ဃၢၤက တၢ် ပကတဲဒ်လဲၣ် တၢ်မၤလီၤမၢ်ကွံာ်တၢ်ထီဒါဝဲတၢ်သ့ဃၢၤကဆှီထီၣ်ကျိၣ်စ့သ့ၣ်တဖၣ်, ဟ့ၣ်တၢ်ဒိနကျိၣ်စ့တကဆှီဘၣ်နီၤ နဟဲနုာ်လီၤလၢကီၢ်ကၠီၣ်တဲၣ်ပူၤဒီး နဟဲမၤတၢ်ဆါတၢ်ပှ့ၤတမံၤမံၤ ဒ်သိးလၢနကသ့ဃၢၤကဆှီထီၣ်ကျိၣ်စ့ယဆိလၢ ဒီပုၢ်ဝဲၢ်ကနၢ်ပၢၢ်နီၤ တၢ်ဂ့ၢ်ဝဲန့ၣ် ကိးဝဲ ပပငီ ပကတဲမးလၢ ปราบปราม การทุจริต การฟอกเงิน န့ၣ် การฟอกเงิน န့ၣ် မၤကဆှီထီၣ်ကျိၣ်စ့န့ၣ် အဃိသတးန့ၣ်နီၤ လၢပဒိၣ်အခၢၣ်စးန့ၣ် တဲစ့ၢ်ကီးဝဲဒၣ်ပအိၣ်ဒီးပကလုာ်လၢ နခီကၠ့နံဝါ လၢဝ့ၢ်ကၠ့နံဝါန့ၣ် အဝဲသ့ၣ်ထံၣ်လိာ်သးဒီးပှၤခိၣ်ပှၤနၢ်လၢ ကီၢ်အမဲရကၤ လီၤတံၢ်လီၤဆဲးဒီးစ့ပၠးဝဲဒၣ်လၢပတဘၣ်ဃူဘၣ်ဃးဒီးတၢ် ဆၣ်တၢ်ပှ့ၤမၤစၢၤဝဲဒၣ် မ့ၢ် online အတၢ်ပှ့ၤဝဲဒၣ်တၢ်စုကဝဲၤတခါအံၤဘၣ်န့ၣ်လီၤ. တဲဝဲဒၣ် အမံၤအသၣ်မ့ၢ်အိၣ်န့ၣ် တဲဝဲဒၣ် တဲဖျါထီၣ်တခီ ပကပှီၢ်ပ့ၢ် ပကစ့ဝံၤလၢအချ့တဘိလီၤ. ပဒိၣ်န့ၣ် တဲဆၢကဒါက့ၤဝဲဒၣ် စံးဆၢကဒါက့ၤဝဲတၢ်သံကွၢ်ဒ်အံၤ, နီၢ်ကီၢ်ကၢ်ဒီး ပကတဲလိၤလိၤဒီး အဝဲဒၣ်ပှၤတတဲအီၤခဲလၢာ်ဘၣ်မး, Tom Andrew မ့ၢ်တဲခဲလၢာ်ဒီး ဘၣ်ဒီးအခံကိကဖျါထီၣ်နာ်က့ တတဲခဲလၢာ်ဘၣ်, ပကစံးမၤဒ်န့ၣ်, တဲဝဲဒၣ် တမံၤဂ့ၤတမံၤဂ့ၤန့ၣ် ပကဘၣ်အိၣ်ဝဲဒၣ်ဒီး တၢ်ရ့လိာ်မုာ်လိာ်ဒီးကီၢ်ပယီၤန့ၣ်လီၤ. ဘၣ်မနုၤလဲၣ် ပန့ၢ်ဘျုးန့ၢ်ဖှိၣ်ဝဲဒၣ်တၢ်ဂ့ၢ်န့ၣ် တဘျုးကပာ်ညါဘၣ်ဃးလၢတၢ်ဆါတၢ်ပှ့ၤဘၣ်တကီၢ် ဒီးတၢ်ဂ့ၢ်တခါအံၤ မ့မ့ၢ်ဘၣ်ဖုးတၢ်နီၢ်ကီၢ်န့ၣ် ပကကၠီထီၣ်လၢတၢ်အိၣ်ဖှိၣ်ပူၤဖဲ ပဒိၣ်ဖးဒိၣ်အတၢ်အိၣ်ဖှိၣ် ထဲပဒိၣ်လဲၤလဲၤလီၤနီၤ ဖဲ 24 သီဖဲကတုၤအံၤ, ဒီးပကဃုသ့ၣ်ညါအီၤလီၤတံၢ်လီၤဆဲး, ဒီးပကဟ့ၣ်တၢ်ကမၣ်ပှၤလၢ အမၤကမၣ်တၢ်ဒီး ပတုာ်ကွံာ်အတၢ်ဖံးတၢ်မၤခဲလၢာ်ခဲဆ့န့ၣ်လီၤ. အဝဲဒၣ်န့ၣ်မ့ၢ်တၢ်ပနီၣ်လၢအဂ့ၤစ့ၢ်ကီးနီၤ, တၢ်သမံသမိး တၢ်သံဒီးသံကွၢ်မ့ၢ်တအိၣ်ဘၣ်ဒီး ယဆိကမိၣ်သးလၢ တၢ်စံးဆၢကါအံၤဒီး တဟဲထီၣ်ဘၣ်မး, တုၤလၢတၢ်သမံသမိးတၢ်သံကွၢ်အိၣ်ထီၣ်ဘျီန့ၣ် တၢ်စံးဆၢမ့ၢ်ဟဲထီၣ်သးကါအံၤန့ၣ် တၢ်ခဲလၢာ်ခဲဆ့ဒီး အဝဲကဂ့ၤထီၣ်ဝဲတစဲးဖိနီၤ, နာ်က့ခီပှၤလၢအ သမံသမိးပဒိၣ်တဖုအံၤဒီး မၤဝဲဒၣ်လၢသးအီၣ်သူလီၤဒီပုၢ်ဝဲၢ်နီၤ, မၤဝဲဒၣ်လီၤတံၢ်လီၤဆဲးလီၤ, ထံၣ်တၢ်ကမၣ်တစဲးအိးဖျါထီၣ်ဝဲခံလီၤ. အဃိသတးန့ၣ် အဝဲသ့ၣ်ဒီး ပဒိၣ်လၢပၢတၢ်ပြးတၢ် တၢ်ဘၣ်ထွဲဒီးကီၢ်ပယီၤဒီး တၢ်ဆါတၢ်ပှ့ၤတလိၣ်ဘၣ်, ဘၣ်ဆၣ်သနာ်က့လၢ တၢ်ဆါတၢ်ပှ့ၤဝဲဒၣ်ကဲန့ၢ်ဝဲဒၣ်ခၢၣ်စး လၢကပှ့ၤကျိပှ့ၤဝၣ်ပှ့ၤ helicopter အပိာ်အလီသ့ၣ်တဖၣ်န့ၣ် ဒုးအဝဲန့ၣ်ပှၤသမံသမိးလီၤတံၢ်လီၤဆဲးလီၤ. ဘၣ်မတၤဒုလဲၣ်နီၤ ဂိၤမီၣ်တကိးဒီပုၢ်ဒီဝဲၢ်သ့ၣ်တဖၣ်, တၢ်လၢ Rome န့ၣ် စီၤစီၤ Rome န့ၣ် အဝဲဒၣ် အမ့ၢ်ပှၤတဂၤလၢချုးဆၢချုးပတီၢ်ယဲနီၤ, ပကတဲမးဒ်န့ၣ်နီၤ, အဝဲမ့ၢ် ဒ်သိးယတဲလၢအပူၤကွံာ်န့ၣ် အဝဲမ့ၢ်ဝဲဒၣ်ကးပြါလၢ နကနၣ်လၢအ last name လၢ Rome ဒီး အပၢ်ကအိၣ်လၢထံဂၤကီၢ်ဂၤဖဲလဲၣ်တဘ့ၣ်လဲၣ်ဒီး ဒီပုၢ်ဝဲၢ်သ့ၣ်ညါတၢ်ဃီနီၤ, ဒီး ကီၢ်ခိၣ်ခၢၣ်စးလၢအမ့ၢ် ပဒိၣ်ဖးဒိၣ်ထံကီၢ်ဂၤဟဲစံးဆၢကဒီးဝဲဒၣ် ပကဘၣ်ကဟုကယာ်က့ၤယိၤ အသထ့သ့ၣ်တဖၣ် အမုၢ်ကျိၤဝဲၤကွာ်စ့ၢ်ကီး ပကမၤ တၢဒီးတၢဒီး ကဟးဂီၤဘၣ်ဖုးအဝဲသ့ၣ်တၢ်, အဝဲန့ၣ်မ့ၢ်တၢ်လီၣ်ဖျါထီၣ်တခါနီၤ, ပမ့ၢ်တဲယၤန့ၣ်ဒီး ပကွၢ်ဖျါလီၤနီၤ, အဃိန့ၣ် Rome ခီန့ၣ်နီၤ သံကွၢ်ကဒါကဒီးဝဲဒၣ်နီၤ ဘၣ်မတၤဒုလဲၣ်လၢကီၢ်ကၠီၣ်တဲၣ်န့ၣ်နီၤ ကဘၣ်မၤစၢၤဝဲဒၣ်လၢကပှ့ၤဝဲဒၣ်ကဘီယူၤအပိာ်လီၤလဲၣ်န့ၣ် သံကွၢ်တၢ်သံကွၢ်န့ၣ် စဲးတဲာ်န့ၣ် ပှဲၤထီၣ်သၢထံၣ်ညါနီၤ, ဒီးတၢ်ကစီၣ်တၢ်အိၣ်ဖှိၣ်လၢဘျီၣ်ကရူၢ်တခါ ယကွၢ်ညီတုၤလၢအကတၢၢ်လီၤ. အဃိသတးန့ၣ် နကကွၢ်ဒီနံၤဒု တချုးဘၣ်, ကွၢ်ဖဲအရ့ဒိၣ်ပူၤထံၣ်ပထံၣ် ဒီး Rome န့ၣ် စံးကဒီးဝဲဒၣ်ခဲခါအံၤန့ၣ် အဝဲပှၤထံဖိကီၢ်ဖိခီဖျိလၢကီၢ်ကၠီၣ်တဲၣ်မၤစၢၤဝဲ ကီၢ်ပယီၤလၢကပှ့ၤဝဲဒၣ် တၢ်စုတၢ်ကဝဲၤလၢထံချၢကီၢ်ချၢ ကဲထီၣ်ဝဲခၢၣ်စးပကိးမးလၢ nominee နီၤ န့ၣ်နီၤ အါထီၣ်ဝဲဒၣ်အကကွဲၢ် 130 ညါနီၤ တဲဝဲ မ့ၢ်အဝဲန့ၣ် မ့ၢ်တၢ်ဆီၣ်ထွဲဝဲဒၣ် တၢ်မၤသံမၤဝီဝဲဒၣ်ပှၤဒူပှၤသဝီဖိဒီးပှၤထံဖိကီၢ်ဖိန့ၣ်လီၤ. အခဲခါအံၤန့ၣ်နီၤ ပှၤလၢကၠီၣ်တဲၣ်ကိးတၢ်ကတိၤသူဝဲဒၣ်လၢ นักโทษทางการเมือง နီၤ ပှၤလၢအဘၣ်တၢ်ကဖီၣ်လၢမ့ၢ် online လၢ ဘၣ်ဃးလၢထံရူၢ်ကီၢ်သဲးန့ၣ် အဂၤ 2000 ဘၣ်ဟဲဃ့ဝဲဒၣ်လၢယိၤကီၢ်, ဘၣ်ဟဲအိၣ်ကဒၢဝဲအိၣ်လၢကီၢ်ပယီၤပူၤတသ့ဘၣ်. တၢ်တခါအံၤန့ၣ် ကစ့ပၠးန့ၣ်ဒ်လဲၣ်နီၤ, အဝဲဒၣ်အတၢ်စံးဆၢန့ၣ် တထံၣ်လီၢ်လီၢ်လီၤ ဒီပုၢ်ဝဲၢ်သ့ၣ်နီၤ, တထံၣ်လီၢ်လီၢ်လၢပတသ့ၣ်ညါဘၣ်နီၤ, နမ့ၢ်သ့ၣ်ညါ အဝဲ company တဖျၢၣ်ဂ့ၤဖျၢၣ်ဂ့ၤ ဒီး bank တဖျၢၣ်ဂ့ၤဖျၢၣ်ဂ့ၤလၢအအိၣ်ဒီးတၢ်စုလီၤဃုာ်ဒီး မ့ၢ် online အတၢ်စုတၢ်ကဝဲၤတခါအံၤ တဲဘၣ်ပှၤဒီး ပကမၤစ့စ့လ့လ့ကွံာ်အီၤန့ၣ်လီၤ. အဝဲ ခွံပူၤခိၣ်ဒုး အခံခိၣ်ဖျါထီၣ်မး နာ်က့ခီဒုး ပကတဲမးခွံအဖးသ့က့ၤနီၤ, တတဲဝဲဒၣ်လၢတၢ်ကတိၤဆူၣ်တၢ်ကတိၤကိးဘၣ်, တဲဝဲယိယိဖိဒီးအဝဲထုးဖျါထီၣ်ဝဲဒီး Tom Andrew အတၢ်ဟဲအိၣ်ဖှိၣ်ဒီးအလံာ်ပတံထီၣ်စ့ပၠးက့ၤန့ၣ် တဲဝဲဒၣ် ပှၤအုၣ်သး တၢ်အုၣ်သးလီၤတံၢ်လီၤဆဲးလၢကီၢ်ကၠီၣ်တဲၣ်ဘၣ်ဃးဒီးတၢ်ဆါတၢ်ပှ့ၤခါတအိၣ်ဘၣ်, အဃိန့ၣ် ကီၢ်ကၠီၣ်တဲၣ်အတၢ်ကမၣ်တအိၣ်ဘၣ်န့ၣ်လီၤ. အဝဲဒၣ်မ့ၢ် တၢ်ကစီၣ်တခါလၢယအဲၣ်ဒိးဟဲတဲဂုာ်ဒီပုၢ်ဒီဝဲၢ် ဒီး မ့ၢ်သ့ဒီးဒီပုၢ်ဝဲၢ် ပဲာ်ထံနီၤဖးသကိးလၢ comment အပူၤသ့နီၤ, မ့ၢ်တၢ်အမၤသးဒ်လဲၣ်ဒ်လဲၣ်နီၤ, တဲအါဒီးတဲတသ့က့ဘၣ်နီၤ, ဒီပုၢ်ဝဲၢ်လၢအကွၢ်ဘၣ်ယတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်ဒီး အိၣ်ဒီးတၢ်ခွဲးတၢ်ယာ်နီၤ လၢက အဝဲကွဲး ဟ့ၣ်ဒုးနၢ်ပၢၢ်အါထီၣ်ယၤ ဘၣ်ဃးလၢယိၤဒီးပယီၤအတၢ်ရ့လိာ်အသး အတၢ်မၤတၢ်ဂ့ၢ်တၢ်ကျိၤဒ်လဲၣ်, အဝဲန့ၣ်မ့ၢ်တၢ်ခွဲးတၢ်ယာ်လၢ ဒီပုၢ်ဝဲၢ်သ့ၣ်တဖၣ် ကဒုးနၢ်ပၢၢ်အါထီၣ်ယၤန့ၣ်လီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ လဲၤထီၣ်လဲၤထီ ပူၤဒုၣ်ပူၤဒါဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ကွၢ်ကဲအါန့ၣ်လီၤ. တၢ်ဘျုး.